ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဟါညါဒုး အဝဲဒၣ်ပကလဲၤဝဲဒၣ်တၢ်ကစီၣ်အိၣ်ဝဲဒၣ်ခံပတီၢ်မး ဒီပုၢ်ဒီဝဲၢ်မးနီၤ. တၢ်ကစီၣ်တဟါညါခံပတီၢ်ဒုးန့ၣ် တၢ်ကစီၣ်တၢတပတီၢ်န့ၣ် ကမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်လၢ သုးမီၤစိရိၤသ့ၣ်တဖၣ် အဝဲဒၣ်တီၣ်ထီၣ်ဝဲဒၣ် အတၢ်ဂ့ၢ်တၢ်ကျိၤ ပတံထီၣ်ဝဲဒၣ်လၢအဝဲသ့ၣ်သုးဝဲၤလီၢ်ခိၣ်သ့ၣ်လၢ နေပြည်တော် လၢကမၢလီၤအါထီၣ်ဝဲဒၣ် drone ဘၣ်ဃးလၢတၢ်ဒီသဒၢဝဲဒၣ် drone အစဲးဖီကဟၣ်ဒ်သိးကီးလၢ jammer ဘၣ်န့ၣ်မးနီၤ, ဒီးအဝဲဒၣ်တၢ်ခးလီၤတဲာ် drone သ့ၣ်တဖၣ်န့ၣ် တၢ်ဂ့ၢ်တၢ်ကျိၤတခါ ဒီးတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ ရခၢၣ် လၢ AA တကပၤမးနီၤ, AA တကပၤအံၤန့ၣ် အဝဲသ့ၣ်စ့ၢ်ကီးမၤဝဲဒၣ်တၢ်မုာ်တၢ်ခုၣ်ဒီးသုးမီၤစိရိၤစ့ၢ်ကီးလီၤ လၢအဝဲသ့ၣ်တၢ်ကရၢကရိန့ၣ် လၢ ULA AA တဖုအံၤမးနီၤ. ULA AA တဖုအံၤန့ၣ် အဝဲသ့ၣ်တၢ်ဘၣ်ဂံာ်ဂုာ် အဝဲဒီးသုးမီၤစိရိၤန့ၣ် အိၣ်ထီၣ်ကဒါမးနီၤ, အဝဲတၢ်ဖ့ၣ်ဆၢအိၣ်ထီၣ်ကဒါ ခီပညီန့ၣ် ကိးလီၤသးလၢ United Legions of Arakan, the Arakan Army တဖုန့ၣ်မးနီၤ. အဝဲသ့ၣ်န့ၣ် တၢ်ဘၣ်ဂံာ်ဂုာ်အိၣ်ထီၣ်ခီဖျိလၢနးဖီၣ်လိာ်သးပျဲၢ်ယၤဖီၣ်လိာ်သးပျဲၢ်တၢ်ဂ့ၢ်တခါမးနီၤ. ပကလဲၤဝဲဒၣ်တၢ်ဂ့ၢ်တၢ်ကျိၤလၢတၢတပတီၢ်ဒီပုၢ်ဒီဝဲၢ်မးနီၤ. တၢ်ဂ့ၢ်တၢ်ကျိၤတၢပတီၢ်ဒုးန့ၣ် ဘၣ်တၢ်ကွဲးလီၤဝဲလၢတၢ်ကစီၣ်ဝဲၤကျိၤဝဲၤဒ့လၢအဒိၣ်အိၣ်လံ, တၢ်ကစီၣ်ဒ်သိးလၢအဒိၣ်ထီဒ်သိး RFA မ့ၢ်တၢ်ကစီၣ်သ့ၣ်တဖၣ်န့ၣ် ရၤလီၤသးတအိၣ်လံ, ဒီးတၢ်ကစီၣ်ခံခါတခါစ့ၢ်ကီးမ့ၢ်ဒ်န့ၣ်လီၤ. တၢ်ဂ့ၢ်တၢ်ကျိၤတၢတပတီၢ်န့ၣ် ကွဲးဒၣ်ဒ်မးနီၤ, သုးမီၤစိရိၤအပှၤလၢ အပှၤဘၣ်မူဘၣ်ဒါတဖၣ် ပတံထီၣ်ဝဲဒၣ်ဘၣ်ဃးဒီး ကျိခးလီၤတဲာ် drone မ့ၢ်ဂ့ၤ, ဒီးတၢ်ဒီသဒၢ drone အစဲးဖီကဟၣ်တဖၣ် လၢမ့ၢ် jammer သ့ၣ်တဖၣ်လၢတၢ်ကဆှၢလီၤအါထီၣ်န့ၢ်အဝဲသ့ၣ်လၢ သုးမီၤစိရိၤအတၢ်လီၢ်တၢ်ကျဲသ့ၣ်တဖၣ်လၢတၢ်ပၢတၢ်ပြးဟီၣ်ကဝီၤသ့ၣ်တဖၣ်န့ၣ်လီၤ. တၢ်ကဲထီၣ်သးဖဲလါ September အဝဲသ့ၣ်ဖိးလီၤဝဲတၢ်ဂ့ၢ်ဖဲလါ September 8 သီ 2023 နံၣ် လၢကညီကီၢ်တကပၤမးနီၤ, ကီၢ်မုၢ်ထီၣ်တကပၤ, မ့မ့ၢ်လၢပအိၣ်လၢကီၢ်မုၢ်နုာ်ဒုး အဝဲဒၣ်မ့ၢ်ဒၣ်လါ September 7 သီဟါလီၤခီဒံးလီၤမးနီၤ. ဒီးကီၢ်သူလ့ၤတၢ်ဂ့ၢ်ခိၣ်တီန့ၣ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်ရၤမတံဝ့ၢ် ဖဲအပူၤကွံာ် လါ September 3 သီ 2023 ဟါလီၤခီအဆၢကတီၢ်န့ၣ် KNU KNLA ခီပရၤသုးကျိၤ စုဒုၣ်စုတီၤဖီလာ် Federal Wing drone သ့ၣ်တဖၣ် တၢ်လဲၤတၢၤလီၤဝဲဒၣ် drone မ့ၣ်ပိၢ်လၢရၤမတံဝ့ၢ်အခၢၣ်သး ဖဲသုးမီၤစိရိၤအသုးကလၢၤအတၢ်လီၢ် ဒီးအရူအတ့သ့ၣ်တဖၣ် ဒီးသုးမီၤစိရိၤအခိၣ်အနၢ်သ့ၣ်တဖၣ်အိၣ်ဆိးဝဲ တၢ်လီၢ်တၢ်ကျဲအဟံၣ်အဃီသ့ၣ်တဖၣ်အဃိ သုးမီၤစိရိၤအပှၤဘၣ်မူဘၣ်ဒါသ့ၣ်တဖၣ် ဒီးသုးပၢၤကီၢ်ခိၣ်နၢ်ဒိၣ်ထီသ့ၣ်တဖၣ်ခဲလၢာ်ခဲဆ့န့ၣ် သံထီၣ်ဘးဝဲဒၣ်ခဲလၢာ်ခဲဆ့ အဂၤ 10 ဃၣ်ဃၣ်န့ၣ်လီၤ. လၢတၢ်န့ၣ်အဃိ တၢ်ကဲထီၣ်သးဖဲန့ၣ်ဝံၤအလီၢ်ခံ သုးမီၤစိရိၤအပှၤဘၣ်မူဘၣ်ဒါတဖၣ် ပတံထီၣ်ဝဲဒၣ် လၢတၢ်လီၢ်အါတီၤလၢကီၢ်ဒီတဘ့ၣ် ဆူအဝဲဒၣ် နေပြည်တော် လၢအဝဲဒၣ်ပတဲသုးမီၤစိရိၤအသုးဝဲၤလီၢ်ခိၣ်သ့ၣ်ဖဲ နေပြည်တော် န့ၣ် လၢသ့ၣ်မၢလီၤအါထီၣ်ဝဲဒၣ်လၢ drone မ့ၢ်ဂ့ၤ, တၢ်ခးလီၤတဲာ် drone မ့ၢ်ဂ့ၤ, တၢ်ကဒီသဒၢဝဲဒၣ်ဘၣ်ဃးဝဲဒၣ်ဒီး တဲဝဲဒၣ်ပှၤပၢၢ်ဆၢတၢ်အ drone သ့ၣ်တဖၣ်လၢတၢ်ဟဲတၢၤလီၤမ့ၣ်ပိၢ်ဝဲအံၤအဂီၢ် မၢလီၤဝဲဒၣ် jammer အစဲးသ့ၣ်တဖၣ်နီၤ, jammer န့ၣ် JAMMER, jammer သုကသ့ၣ်ညါလီၤမးနီၤ, စဲးဖီကဟၣ်လၢပှၤဟးဝံဝဲဒၣ်လၢ လီၢ်ခံအတၢၣ်အိၣ်ဒီဒူၣ်တခါန့ၣ်, အတၢၣ်အိၣ်ဒီဒူၣ် အါတက့ၢ်ဒ်သိးသုးကါသ့ၣ်န့ၣ်အိၣ်ယံၤနီၤ, အဝဲသုးကါယယူၤသုးကါသ့ၣ်အိၣ်ပထံၣ်ဘၣ်မးနီၤ, ဒီးတဘျီတခီၣ်ဒ်သိးလၢကီၢ်ဖဲကီၢ်အမဲရကၤန့ၣ် တဘျီခီၣ်ပလံၤမ့ၢ် ပလံၤကါဘၣ်န့ၣ်လၢ အတၢၣ်မ့ၢ်အါတဖၣ်န့ၣ် အဝဲန့ၣ်အိၣ်ဒီး jammer အစဲးဖၣ်န့ၣ် ခီဖျိလၢမ့ၣ်ပိၢ်တၢ်မ့ၢ်ကဲထီၣ်သးန့ၣ် အဝဲသ့ၣ်ဖီၣ်ဝဲဒၣ်န့ၢ်မးနီၤ, တဘူးတယံၤဘၣ်ယၤမ့ၢ် အခီၣ်ယီၢ် 20 ယၤ အခီၣ်ယီၢ် 40 ဝးတရံးဒိးသန့ၤသးလၢစဲးအဂံၢ်မးနီၤ, ကဒီးမ့ၣ်ပိၢ်မ့ၢ်အိၣ်ဒီးယါသ့ၣ်တဖၣ်အါအါယဲန့ၣ်မးနီၤ, ခီပညီန့ၣ် အဝဲသ့ၣ်မ့ၢ်ဆီလီၤဝဲဒၣ် jammer န့ၣ် drone သ့ၣ်တဖၣ်မ့ၢ်ဟဲတၢ်ဖီခိၣ်န့ၣ် ဒ်သိး drone သ့ၣ်တဖၣ်အ battery ဂံၢ်ကလၢၤ ဒီး battery ဆှၢဒိၣ်ကလီၤတဲာ်အဂီၢ်မ့ၢ်ဂ့ၤ, ဒီးဒ်သိးလၢအဝဲသ့ၣ်ကမၢလီၤဝဲဒၣ်တၢ်ခးဝဲဒၣ် drone ကျိခး drone သ့ၣ်တဖၣ်မ့ၢ်ဂ့ၤမးနီၤ, အဝဲသ့ၣ်မၢလီၤဝဲဒၣ် ဒ်သိးကဒီသဒၢဝဲဒၣ် drone မ့ၣ်ပိၢ်လၢ drone လၢ တဲဝဲဒၣ်ပှၤတၢ်ပၢၢ်ဆၢဖိသ့ၣ်တဖၣ်ဟဲသူဝဲဒၣ်လၢ အဝဲသ့ၣ်တၢ်ဘၣ်ယိၣ်အဂီၢ်န့ၣ်လီၤ. လၢအပူၤကွံာ် သုးမီၤစိရိၤအသုးပဒိၣ်တဖၣ်နီၤ မၢလီၤဝဲဒၣ်လၢတရူးအအိၣ်အိၣ်ဝဲဒၣ်စ့ၢ်ကီးတနီၤ ဒီးနီၤလီၤတ့ၢ်ဝဲဒၣ်အသုးလၢ အပတံထီၣ်တ့ၢ်ဝဲတၢ်လၢအပူၤကွံာ်သ့ၣ်တဖၣ်အဂီၢ်စ့ၢ်ကီးလီၤ. နီၤလီၤဝဲဒၣ်အသုးကျိၤ အဝဲ drone တၢ်ခးလီၤတဲာ် drone မ့ၢ်ဂ့ၤ jammer အစဲးသ့ၣ်တဖၣ် နီၤလီၤဝဲဒၣ်လၢ အသုးကျိၤလၢတၢ်မဲာ်ညါသ့ၣ်တဖၣ်မ့ၢ်ဂ့ၤ, ဒီးအသုးရ့ၣ်သုးဒ့အပှၤသ့ၣ်တဖၣ်အအိၣ်လီၤ. ဒီးဝဲဒၣ် ဒီးအဆၢကတီၢ်ခဲအံၤနီၤ သုးမီၤစိရိၤနီၤ အဝဲမၢလီၤအါထီၣ်ကဒီးဝဲလၢတရူးအအိၣ်, ပှၤလၢတ့န့ၢ်အီၤန့ၣ် မ့ၢ်ဝဲဒၣ်တရူး ဒီးမၢလီၤဝဲလၢအဆိအချ့စ့ၢ်ကီးလီၤ. ခီဖျိလၢတၢ်ဘၣ်ယိၣ်အိၣ်ဒိၣ်ထီၣ်ဒီး အဃိ အဝဲသ့ၣ်အိၣ်ဖှိၣ်သကိး ဒ်သိးကပှ့ၤအါထီၣ်ဝဲဒၣ်လၢ ကသူဝဲဒၣ်လၢအဆိအချ့, ဒီးမၢလီၤဝဲအဆိအချ့ ဒ်သိးအဝဲသ့ၣ်တၢ်ဘၣ်ယိၣ်အိၣ်ထီၣ်လၢဘၣ်ဃးဝဲဒၣ်လၢ drone မ့ၢ် drone တခါအံၤမးနီၤ drone တၢ်လဲၤတၢၤလီၤမ့ၣ်ပိၢ်ဝဲန့ၣ် အသ့ၣ်ဘၣ်ဒိ ဘၣ်ဝဲသ့ၣ်နးတကဲးမးနီၤ. လၢအပူၤကွံာ်န့ၣ် တၢ်ခးလီၤတဲာ် အဝဲကျိခးလီၤတဲာ် drone မ့ၢ်ဂ့ၤ, jammer အစဲးသ့ၣ်တဖၣ်မ့ၢ်ဂ့ၤ, ဟ့ၣ်လီၤဝဲဒၣ်လၢသုးကျိၤသုးရ့ၣ်တဖၣ်အအိၣ် ဘၣ်ဆၣ်သနာ်က့ တလၢတလီဝဲဘၣ်နီၤ. အပှၤအသုးကလၢၤလၢပှၤဘၣ်ဒါတဂၤ လၢပာ်ဖျါမံၤတဲဝဲဒၣ်မး တလၢတလီဘၣ်. ဘၣ်ဆၣ်သနာ်က့လၢအတၢ်အိၣ်ဖှိၣ်အတၢ်ပတံထီၣ်ဘၣ်ဃးဒီး တၢ် ကဒီသဒၢ အဝဲဒၣ် တၢ်ကဒီသဒၢဝဲဒၣ် drone အဂီၢ် သုးမီၤစိရိၤစုဒုၣ်စုတီၤဖီလာ်အပှၤ မၤတၢ်ဖိလၢရူလၢတ့အဂီၢ်မ့ၢ်ဂ့ၤ, ဒီးဘၣ်ဃးလၢခီပညီပှၤလၢမၤလၢသုးပဒိၣ် အစုဒုၣ်စုတီၤဖီလာ်ခဲလၢာ်မ့ၢ်နီၤ အဟံၣ်ဖိဃီဖိအဂီၢ်မ့ၢ်ဂ့ၤ, ပတံထီၣ်ဝဲတဘျီညါအါအါဂီၢ်ဂီၢ်လီၤ တဲဝဲဒၣ်. ဒ်သိးအဝဲသ့ၣ်ကထီထီၣ်ဝဲ ဒီးကဒီသဒၢလီၤဟီၣ်ကဝီၤကန့ၢ်အဂီၢ်န့ၣ်, ဘၣ်ဆၣ်သနာ်က့န့ၣ် တၢ်အိၣ်သးတကပၤဃီဒ်န့ၣ် တဲဝဲဒၣ်ဒ်အံၤမ့ၢ်နီၤ လၢအပူၤကွံာ်တၢ်ဖိတၢ်လံၤလၢသုးမီၤစိရိၤဟးနီၤလီၤသ့ၣ်တဖၣ်န့ၣ် မ့ၢ်ဒၣ်တၢ်ဖိတၢ်လံၤလၢအညၣ်လီၤ. ဒီးမၢဝဲဒၣ်တရူးတ့ဝဲဒၣ်လၢအပှ့ၤဘၣ်ဘၣ်သ့ၣ်တဖၣ်လီၤ. တၢ်ဖိတၢ်လံၤသ့ၣ်တဖၣ်န့ၣ် နခးလီၤတဲာ်တရူးတလီၤတဲာ်ဘၣ် တဲဝဲဒၣ်. နခးလီၤတဲာ်တရူးစ့ၢ်ကီးတလီၤတဲာ်ဘၣ် တဲဝဲဒၣ်. ဘျီဒီး တမ့ၢ်လၢအဂ့ၤထဲန့ၣ်တဲဘၣ်. ဒီးစဲးဖီကဟၣ်လၢဟးဆီလီၤသ့ၣ်တဖၣ်န့ၣ် တမၤတၢ်ခဲလၢာ်စ့ၢ်ကီးဘၣ်အဃိ, အအံၤတဘျီန့ၣ် အအံၤတဘျီကဒီး တဲဝဲဒၣ် ပှၤလၢစုဒုၣ်စုတီၤဖီလာ်သ့ၣ်တဖၣ် ပတံထီၣ်ဝဲလၢတၢ်လီၢ်အါတီၤ မၢလီၤပၠးဝဲဒၣ်လၢအဂ့ၤန့ၣ်အလီၢ်ခံစး ဘၣ်ဆၣ်သနာ်က့န့ၣ် ကဲထီၣ်သးတသ့ဘၣ်နီၤ. ခီပညီအဲၣ်ဒိးတဲဝဲ ခီပညီန့ၣ် တမ့ၢ်လၢဟ့ၣ်ဝဲန့ၢ်ဘၣ်မ့ၢ်နီၤ. ပှၤလၢအကျါတဲ တမ့ၢ်လၢကဲထီၣ်သးကသ့ဘၣ်နီၤ. ဒီးသုးမီၤစိရိၤတခီန့ၣ် က့ၤတဲကဒီးဝဲဒၣ်ဒ်လဲၣ်မ့ၢ်နီၤ ကိးတဂ့ၤ တဲဝဲဒၣ် တယံာ်လၢၤဘၣ်န့ၣ် ကကိးဝဲဒၣ်ဘၣ်ဃးလၢ ဌာနဆိုင်ရာ မ့ၢ်နီၤ ပှၤလၢမၤတၢ်ဒ်သိးလၢရူ လၢပတဲဒိ အဝဲသုးမီၤစိရိၤပာ်ပနီၣ်လီၤဝဲကီၢ်ဆၣ်တဘ့ၣ်တဘ့ၣ် ကီၢ်ရ့ၣ်တဘ့ၣ်ဘ့ၣ် ပှၤမၤတၢ်လၢရူမ့ၢ်ဂ့ၤ ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ဒီးတဲဝဲဒၣ်ဘၣ်ဃးလၢ drone ဘၣ်ဃးလၢတၢ်ခးလီၤတဲာ် drone မ့ၢ်ဂ့ၤ, တၢ်ခးလီၤတဲာ်ဝဲဒၣ် အဝဲတၢ် jammer အစဲးလၢ တၢ်ဒီသဒၢအဂီၢ်သ့ၣ်တဖၣ်အံၤန့ၣ် ကဟ့ၣ်ဂံၢ်ဘါဆိဝဲဒၣ်လၢပၢၤကီၢ်အရူအတ့လၢအဒိၣ်သ့ၣ်တဖၣ်မ့ၢ်ဂ့ၤ, ဒီးဌာနရူလၢတၢ်ဘံၣ်တၢ်ဘၢအလီၢ်သ့ၣ်တဖၣ်လၢအရ့ဒိၣ်တဖၣ်န့ၣ်လီၤ တဲဝဲဒၣ်. မ့မ့ၢ်လၢပှၤမၤတၢ်လၢရူလၢတ့သ့ၣ်တဖၣ်မ့ၢ်ဂ့ၤ တၢ်လီၢ်အဂၤသ့ၣ်တဖၣ်န့ၣ် အဝဲသ့ၣ်ကကိးဟ့ၣ်ဝဲဒၣ်တၢ်သိၣ်လိ ဒ်သိး drone မ့ၢ်ဟဲန့ၣ် ကဘၣ်စံၣ်အူခူသူၣ်ဒ်လဲၣ်, ကဘၣ်အဝဲကးဘၢသးဒ်လဲၣ်, ကဘၣ်ဒီသဒၢသးဒ်လဲၣ် ကဟ့ၣ်ဝဲတၢ်သိၣ်လိ, ဒီးကကွဲမုာ်ဝဲဒၣ်ထံဂုၤကီၢ်ဂၤလၢအဖီၣ်လီၤစုဒီးသုးမီၤစိရိၤသ့ၣ်တဖၣ် လၢအပှၤသ့ၣ်တဖၣ်ကဟဲဟ့ၣ်ဝဲတၢ်သိၣ်လိအဂီၢ်န့ၣ် ပှၤလၢအမၤတၢ်လၢသုးမီၤစိရိၤစုဒုၣ်စုတီၤဖီလာ် ပှၤမူဘၣ်ဒါလၢရူအတ့သ့ၣ်တဖၣ်န့ၣ် အဝဲကဘၣ် အဝဲကဟ့ၣ်ဝဲတၢ်သိၣ်လိဒ်န့ၣ်လီၤ. မ့မ့ၢ်လၢကနီၤလီၤအါထီၣ်ဝဲဒၣ်ဒီးတၢ်ဒီသဒၢမ့ၣ်ပိၢ်မ့ၢ်တၢ်ဒီသဒၢ drone မ့ၢ်ဂ့ၤဒီး အကနီၤလီၤဝဲန့ၣ် ဘၣ်ဒီးအတၢ်စံးတပံၤဒိၣ်ဒိၣ်ဘၣ် တဲဒၣ်ဖိစၢ်အံၤမ့ၢ်နီၤ. ဒ်လဲၣ်ဒီး ကယၤနီၤ တၢ်လၢ အဝဲတကပၤဒီးတကပၤ နမၤမ့ၢ်တဘၣ်ဘၣ်ဒီး ပှၤလဲၤမၤအကျိၤကျဲအိၣ်ဒီးဒူၣ်မ့ၢ်နီၤ. အဃိသတးဒီးဒ်လဲၣ်ဒ်လဲၣ်န့ၣ် ပာ်ဖျါဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤဒ်န့ၣ်မ့ၢ်နီၤ. ပကလဲၤကဒီးတၢ်ကစီၣ်လၢခံခါတခါ ဘၣ်ဃးလၢရၢၢ်ခၢၣ်တၢ်ဂ့ၢ်ပဒီပုၢ်ဒီဝဲၢ်မ့ၢ်နီၤ. ရၢၢ်ခၢၣ်တၢ်ဂ့ၢ်ဟီဒ်န့ၣ် ဘၣ်တၢ်ကွဲးလီၤစ့ၢ်ကီးဝဲဒၣ်တနံၤညါအံၤ လၢအမ့ၢ်ဝဲဒၣ်လါ July 7 သီ 2023 မ့ၢ်နီၤ. Sorry လါ July ဝဲလၢ လါ September 7 သီ 2023 မ့ၢ်နီၤ. တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ်နီၤ AA ဒီးသုးမီၤစိရိၤအတၢ်ဖ့ၣ်ဆၢအိၣ်ထီၣ်ကဒါနီၤ. လါ September 6 သီ 2023 န့ၣ် မဟါကတနံၤမ့ၢ်နီၤ ကိးဝဲဒၣ် ULA လၢအမ့ၢ်ဝဲဒၣ် United Legion of Arakan ဒီး AA ပှၤပၢဆှၢတၢ်အခိၣ်တဂၤမ့ၢ်နီၤ, ပှၤပၢဆှၢတၢ်ကမံးတံာ် ပှၤပၢဆှၢတၢ်မ့ၢ်နီၤ, ပှၤလၢအကဲခိၣ်နၢ်တဂၤ သုးမီၤစိရိၤဖီၣ်ဝဲဒၣ်ဝံၤဒီး အဝဲဒၣ် AA အပှၤသ့ၣ်တဖၣ်လဲၤဖီၣ်ကဒီးဝဲဒၣ်သုးမီၤစိရိၤအပှၤသၢဂၤစ့ၢ်ကီးန့ၣ်လီၤ. ဖဲလါ September 6 သီ 2023 တၢ်လီၢ်ဖဲ အမ့ၢ်ဝဲဒၣ် ကၠီၣ်ဖၠူဝ့ၢ်မ့ၢ်နီၤ, တၢ်လီၢ်လၢအမ့ၢ်ဝဲဒၣ်ကၠီၣ်ဖၠူဝ့ၢ် လၢအဝဲဒၣ် အဝဲပှၤတဂၤ တဲဝဲဒၣ်အဝဲကလဲၤဘှီ phone အဂီၢ် ဖဲအဝဲဟဲက့ၤအခါဘၣ်တၢ်ဖီၣ်အီၤန့ၣ်လီၤ. ပှၤလၢအဘၣ်တၢ်ဖီၣ်တဂၤအံၤမ့ၢ်ဝဲဒၣ် ULA AA အပှၤတဂၤလၢအမံၤမ့ၢ်ဝဲဒၣ်ကိၣ်လ့လ့, အဝဲအိၣ်ဝဲဒၣ်လၢ အဝဲကီၢ်ထူၣ်သဝီမ့ၢ်နီၤ, လၢအဝဲကလဲၤဘှီဝဲဒၣ် phone အဂီၢ်, အဝဲအ phone ဟးဂီၤဒီးကလဲၤဘှီဝဲဒီး အဝဲလဲၤဝဲဒၣ်ဆူတဲဝဲဒၣ် ကၠီၣ်ဖၠူအဝ့ၢ်န့ၣ်လီၤ. ဖဲအဝဲလဲၤလၢကၠီၣ်ဖၠူအဝ့ၢ်အခါ အဝဲဘၣ်လၢဟဲက့ၤ ကဘၣ်ဝဲဒၣ်ဖဲဟါလီၤခီ 4 နၣ်ရံၣ်အဆၢကတီၢ်န့ၣ် ဟဲက့ၤဝဲဒၣ်ဖဲကၠီၣ်တလိဂ့ၣ်, ကၠီၣ်တလိနီၤ လၢရၢၢ်ခၢၣ်ကီၢ်တပၤ, အဝဲကၠီၣ်တလိအဂ့ၢ်ဖဲဖဲန့ၣ်ဒီး သုးမီၤစိရိၤဖီၣ်အီၤဖဲန့ၣ်လီၤ. သုးမီၤစိရိၤဖီၣ်အီၤဖဲဖဲန့ၣ်ဝံၤအလီၢ်ခံန့ၣ် တဲဝဲဒၣ် ကဘၣ်ဝဲဒၣ်ဖဲဟါလီၤခီ 8 နၣ်ရံၣ်ဆၢကတီၢ်အံၤလီၤ တယံာ်လၢၤဘၣ်တဲဝဲ, အဝဲဒၣ် တယံာ်လၢၤဘၣ်ဆၢကတီၢ်န့ၣ် ရၢၢ်ခၢၣ်အသုး AA တကပၤနာ်က့ လဲၤဖီၣ်ကဒါဝဲဒၣ် သုးမီၤစိရိၤအပၢၤကီၢ်တဖၣ်ဒီးအသုးတဖၣ်ဖဲအအိၣ်ဖဲဒၣ် ကိးဒၣ် ဇွန်ချေနီၤ, ဇွန်ချေ, sorry, ဇွန်ချေ သဝီကပၤ လၢအမ့ၢ်ဝဲသုးမီၤစိရိၤ အဝဲတဂၤ ဒီးပၢၤကီၢ်ခံဂၤစ့ၢ်ကီးန့ၣ်လီၤ. ဒီးသုးမီၤစိရိၤလၢပှၤလဲၤဖီၣ်အီၤသ့ၣ်တဖၣ်, ပှၤလဲၤဖီၣ်အီၤသ့ၣ်တဖၣ် AA လဲၤဖီၣ်တဖၣ်မ့ၢ်ဝဲဒၣ်သုးမီၤစိရိၤအသုးခိၣ်တဂၤ လၢအမံၤမ့ၢ်ဒၣ်မင်းသူ ဒီးအပၢၤကီၢ်သုးခံဂၤလၢအမ့ၢ်ဝဲဒၣ်သူရအောင်ဒီး မြင့်စိုးဦး ခံဂၤန့ၣ် ဘၣ်တၢ်ဖီၣ်အဝဲ AA က့ၤဖီၣ်ကဒါန့ၣ်လီၤ. ဒီးဘၣ်ဃးတၢ်ဂ့ၢ်အဝဲအံၤန့ၣ် AMP တၢ်ကစီၣ်လၢအမ့ၢ် Arakan Princess Media တၢ်ကစီၣ်ပာ်ဖျါထီၣ်ဝဲစ့ၢ်ကီးန့ၣ်လီၤ. ရၢၢ်ခၢၣ်သဝီဖိတဂၤ အဝဲစံးဝဲဒၣ်ဒ်အံၤနီၤ, အဝဲသုးမီၤစိရိၤဒီး AA မ့ၢ်တပီတၢၢ်ပီလီၤသးလၢအဆိအချ့ဘၣ်ဒီး တၢ်ဒုးဒုးကကဲထီၣ်ကဒီးလီၤတံၢ်လီၤဆဲးလီၤ. တၢ်ဒုးလၢမ့ၢ်ကဲထီၣ်ကဒီးတဘျီညါအံၤန့ၣ် အဝဲဒၣ်တၢ်ဒုးလၢမ့ၢ်ကဲထီၣ်အသးတဘျီညါအံၤဒုး တဲဝဲဒၣ်မ့ၢ်နီၤ, အဝဲရၢၢ်ခၢၣ်ကီၢ်စဲၣ်ကလံၤစိးတကပၤမ့ၢ်ဂ့ၤ တၢ်ဒုးမ့ၢ်က့ၤ ကဲအီၤဒိၣ်ဒိၣ်မုၢ်မုၢ် တကးဒံးဘၣ်အမဲာ်ညါလၢရၢၢ်ခၢၣ်ကလံၤထံးတကပၤစ့ၢ်ကီးမ့ၢ်ဂ့ၤ ကီၢ်စဲၣ်တဖၣ်အပူၤစ့ၢ်ကီး တၢ်ဒုးကပိာ်ထွဲထီၣ်န့ၣ်လီၤ. အဆိအချ့န့ၣ် တၢ်ဂ့ၢ်ဝဲအံၤ လၢအဝဲသ့ၣ်ကဘၣ်တၢၣ်ပီၣ်တၢၣ်ပီလိာ်သးလၢနၤဖီၣ်လိာ်သးပှၤ ယၤဖီၣ်လိာ်သးပှၤန့ၣ်လီၤ. လၢအပူၤကွံာ်တၢ်ဆဲးလီၤတ့ၢ်ဃာ်ဝဲတၢ်ပတုာ်တၢ်ခးဘၣ်ဃးဝဲဒၣ်လၢ Arakan Army ဒီးသုးမီၤစိရိၤ ခံကပၤလၢာ်အံၤန့ၣ် အဝဲသ့ၣ်တၢ်ဆဲးလီၤစုပနီၣ်အပူၤဒုး မ့ၢ်နၤဖီၣ်လိာ်သးပှၤန့ၣ် ယၤဖီၣ်လိာ်သးပှၤတန့ၢ်ဘၣ်ဒီး ပၣ်တပၣ်တသ့ၣ်ညါဘၣ် ရၢၢ်ခၢၣ်သုးဖိတဂၤတဲကဒီးဝဲ. သနာ်က့ ခီဖျိလၢသုးမီၤစိရိၤဖီၣ်ဆိဝဲဒၣ်ရၢၢ်ခၢၣ်အပှၤအဃိ လီၤဂာ်ဒ်သိးအိးထီၣ်ဝဲဒၣ်တၢ်ဒုးတၢ်ယၤအကျိၤအကျဲန့ၣ်လီၤ. ဒီးဆၢကတီၢ်ခဲအံၤစ့ၢ်ကီး ရၢၢ်ခၢၣ်ကီၢ်စဲၣ်လၢအမ့ၢ်ဝဲဒၣ် ဟီၣ်ကဝီၤလၢ ဘူးသံတီၣ် ဒီးမီၤတီၤ ဟီၣ်ကဝီၤတကပၤစ့ၢ်ကီး သုးမီၤစိရိၤဟ့ၣ်ဝဲဒၣ် အဝဲ Muslim သ့ၣ်တဖၣ် Rohingya သ့ၣ်တဖၣ်တၢ်သိၣ်လိ ဘၣ်ဃးသုးတၢ်သိၣ်လိဖဲန့ၣ် အဝဲဒၣ်ကၠိတၢ်သိၣ်လိ သုးကျိၤခံဘိစ့ၢ်ကီးန့ၣ်လီၤ. ဒီးအဝဲတၢ်လီၢ်ဟီၣ်ကဝီၤလၢအမ့ၢ် ဘူးသံတီၣ် ယ့ၤသ့ၣ်တီၣ် အဘၢၣ်စၢၤ သဝီတဖၣ်ဒီးရၢၢ်ခၢၣ်အသုးသ့ၣ်တဖၣ်အိၣ်ဆီလီၤအသးန့ၣ် သုးမီၤစိရိၤဟဲစၢ်ဝဲဒၣ်ဒီး drone ကွၢ်ဃုကွၢ်လ့ၤဝဲထီဘိန့ၣ်လီၤ. အပူၤကွံာ်သုးမီၤစိရိၤတဖၣ်အဝဲသ့ၣ် အဝဲဟူးဂဲၤဝဲဒၣ်ဖဲရၢၢ်ခၢၣ် ဖဲတၢ်မၤဝဲဒၣ်တၢ်ပတုာ်တၢ်ခးဝံၤအလီၢ်ခံန့ၣ် အဝဲဒၣ် အဝဲသ့ၣ်ဂံၢ်ဘါအပှၤနီၣ်ဂံၢ်သ့ၣ်တဖၣ်န့ၣ် ဟဲဆီၣ်သနံးဝဲ လၢဒူသဝီဖိသ့ၣ်တဖၣ်ကဘၣ်သုးကွံာ်သဝီမ့ၢ်ဂ့ၤ ရၢၢ်ခၢၣ်သုးသ့ၣ်တဖၣ်ကဘၣ်သုးလီၢ်သုးကျဲန့ၣ်အိၣ်ဝဲစ့ၢ်ကီးလီၤ. ဘၣ်ဆၣ်သနာ်က့လၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲသုးမီၤစိရိၤအတၢ်ဟူးတၢ်ဂဲၤအံၤန့ၣ် ရၢၢ်ခၢၣ်အပှၤဘၣ်မူဘၣ်ဒါလၢ ULA ဒီး AA တကပၤန့ၣ် ကွၢ်ဃုာ်ဝဲ လၢတဖျးစ့ၢ်မဲာ်ဘၣ်အဖီခိၣ်စ့ၢ်ကီးကွၢ်ဃုာ်ဝဲဒၣ်န့ၣ်လီၤ. လၢတၢ်ဂ့ၢ်ဝဲအံၤ ရၢၢ်ခၢၣ်သုးမီၤစိရိၤတကပၤ မ့ၢ်တဟဲဘှါရှဲဝဲ တၢ်ဂ့ၢ်လၢအဆိအချ့ဘၣ်ဒီး တၢ်ဒုးက့ၤကဲထီၣ်ကဒါဝဲဒၣ်အသ့ဝဲဒၣ်လၢအဆိအချ့န့ၣ် ရၢၢ်ခၢၣ်ပှၤကတိၤတၢ်ပၢလၢအမ့ၢ် AA ပှၤကတိၤတၢ်ပၢ ခၣ်သူခၣ်စံးဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ဆိကမိၣ်ဒီပုၢ်ဒီဝဲၢ်တဖၣ်ကနၢ်ပၢၢ်ကရှဲလီၤမ့ၢ်နီၤ တၢ်ဂ့ၢ်တၢ်ကျိၤဒ်တၢထံၣ်န့ၣ် မ့ၢ်ဝဲဒၣ်တၢ်ပတံထီၣ်က့ၤဝဲဒၣ်လၢ သုးမီၤစိရိၤပတံထီၣ်ဝဲဒၣ်လၢအဝဲပျံၤတၢ်လံမ့ၢ်နီၤ လၢ drone နီၤ ဂျ့မံၤ လၢညါန့ၣ် ဘၣ်ယနၢ်ဟူလၢ မၠၣ်ဝတံၤပူၤန့ၣ် လူၤဘျးလီၤဝဲဒီဒူၣ် သနာ်က့အတၢ်န့ၣ် မ့ၢ်လၢဒ့းအီၤတရူးတ့န့ၢ်အီၤဘၣ်န့ၣ်မ့ၢ်နီၤ တရူးတ့န့ၢ်အီၤလီၤဒီး ဟးလၢအကုဒီးနီၤ ဟးလၢအကုဒီးပြူးလၢဒွဲဘၣ်န့ၣ်လီၤမ့ၢ်နီၤ အဃိတၢ်ဒီး တၢ်တကဲထီၣ်လိၣ်ထီၣ်ဘၣ် တၢ်လဲၤသဲးလီၤတၢ်လၢန့ၣ် ကွံာ်လိာ်သးတဘျီဒုဘျီဒီး အဃိန့ၣ် အဝဲသ့ၣ်ဃ့အါထီၣ်ဝဲ ပတံထီၣ်ဝဲ ဘၣ်ဆၣ်သနာ်က့န့ၣ် ဘၣ်ဒီးတၢ် ယကကွၢ်ကနၣ်ဒ်သိးမဟါကလၢ ဆှၢန့ၢ်လိာ်သးအကလုၢ်န့ၣ်မးတၢ် အလဲၤသးအခိၣ်နၢ်မးမး ခဲခဲတခဲခဲဝဲသ့ၣ်အံၤလီၤမ့ၢ်နီၤ အဝဲန့ၣ်ကျဲတကစၢ်လီၤဒီး ဒ်လဲၣ်ဒ်လဲၣ်အီၤဒီး ရၢၢ်ခၢၣ်အီၤဒီး ရၢၢ်ခၢၣ် AA တဖုအီၤန့ၣ် ဟဲပီၣ်တယံာ်ဒံးဘၣ် အဝဲသ့ၣ်န့ၣ်ပီၣ်ထီၣ်ဝဲဒၣ်ဖဲပကတဲတၢ်ကတိၤဝဲမၤဝဲဒၣ်ကီၢ်ဒီတဘ့ၣ်တၢ်ပတုာ်တၢ်ခးအစိၤန့ၣ် အဝဲသ့ၣ်ပၢၢ်ထီၣ်ဖဲန့ၣ်ဒီး အဝဲသ့ၣ်ခးတၢ်တပှၢ်အံၤလီၤ ခိၣ်ဒိၣ် တကၠိဖိလီၤဒုဒီး ဘၣ်ဃးလၢမုၢ်ကျိၤဝဲၤကွာ်အဂ့ၢ်အကျိၤဘၣ် စံးဘှီယ့ဂ့ၢ်ကျိၤဒီး တကၠိဖိအဝဲသ့ၣ်ဘှ့ၣ်အံၤလီၤမ့ၢ်နီၤ အဃိဒီးခဲခဲဒီး တၢ်လၢမီၤစိရိၤတဖုန့ၣ် ဃုအီၣ်ကျဲဘၣ်မး အဝဲသ့ၣ်န့ၣ် ဒ်လဲၣ်ဒ်လဲၣ်အံၤန့ၣ် တၢ်ခဲလၢာ်န့ၣ် အဲၣ်ဒိးဝဲဒၣ်လၢပှၤခဲလၢာ်န့ၣ် ကဘၣ်ကဲအကုလီၤ ကဘၣ်ပာ်လီၤစုကဝဲၤလၢအဖီလာ်လီၤ မ့ၢ်တပာ်လီၤစုကဝဲၤလၢအဖီလာ်ဘၣ်န့ၣ် အဝဲသ့ၣ်ပာ်လၢဒုၣ်လၢဒါထီဘိန့ၣ်လီၤ. အဃိသတးဒီး နမ့မ့ၢ်ပှၤပၢၢ်ဆၢတၢ်ဖိဒီး နမ့ၢ်ပာ်လီၤသးလၢနကပၢၢ်ဆၢတၢ်လၢအကျၢၤမုၢ်စုဒု နဘၣ်ဒုးအီၤလီၤ မီၤစိရိၤ နမ့ၢ်တဒုးအီၤဘၣ်ဒီး အိၣ်ဒၣ်လၢနကဘၣ်လဲၤမၤမုာ်မၤခုၣ်အီၤတဘျီခီဒီး ဖဲအကမၢနၤကသိၣ်နၤကသီနၤ ကပၢကမၢနဆှၢ နကဘၣ်လိာ်စုဒုၣ်စုတီၤဖီလာ်မးလီၤ. အခံန့ၣ် တၢ်မုာ်တၢ်ခုၣ်ကသ့မ့ၢ်နီၤ မ့မ့ၢ်လၢအကဒုးပၢနၤမျးကယၤပှဲၤပှဲၤဒီးမုၢ်လၢ်တဂ့ၤ ဝဲဒၣ်ကူၣ်တသ့ဘၣ် ကူၣ်တပၤကူၣ်တပၤလီၤမ့ၢ်နီၤ. အဃိတၢ်န့ၣ် တၢ်အဝဲသ့ၣ်န့ၣ်မ့ၢ်ဒၣ် အဝဲ တိၢ်ရ့းလီၤမ့ၢ်နီၤ အဝဲအစုအဝါဝါလီၤ မၢသၢဘ့ၣ်လီၤနီၤ ဃၣ်လၢန့ၣ် ကနၣ်ဃၣ်လၢ ကနၣ်ဃၣ်လၢကနၣ်လီၤမ့ၢ်နီၤ. ဒ်လဲၣ်ဒ်လဲၣ်အီၤဒီး ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. ဂီၤနံၤဟါနၤလၢအဂ့ၤကိးဒံကိးဂၤဒဲး ဒီပုၢ်ဒီဝဲၢ်သ့ၣ်မ့ၢ်လၢတၢ်လီၢ်ခဲလၢာ်မ့ၢ်နီၤ တၢ်ကစီၣ်မ့ၢ်ဘၣ်ထွဲဘၣ်ဃးလၢပကညီဖိမ့ၢ်အိၣ်ဒီး တၢ်ဘၣ်ထွဲမ့ၢ်အိၣ်စ့ၢ်ကီးဒီး လၢအဝဲတနီၤနီၤ ဒီပုၢ်ဒီဝဲၢ်လၢအမၤတၢ်ကစီၣ်သ့ၣ်ကီးဂုာ်ကျဲးစၢးပာ်ဖျါထီၣ်ဝဲကအိၣ်ဝဲလံ. ဒီးတဟါညါအီၤဒ်ပာ်ဖျါန့ၢ်ဒီပုၢ်ဒီဝဲၢ်လၢဘၣ်ဃးဝဲဒၣ်လၢ တၢ်ကဲထီၣ်သးလၢ သုးမီၤစိရိၤပတံထီၣ်တၢ်ဂ့ၢ်ဒီးရၢၢ်ခၢၣ်တၢ်ဂ့ၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်သ့ၣ်တဖၣ် ကလဲၤတၢ်ဒီးသုကဖံးမၤသုထီဘိန့ၣ် ဂီၤနံၤဟါနၤလၢအဂ့ၤကိးဂၤဒဲး ကိးဆၢကတီၢ်ဒဲးတက့ၢ်. တၢ်ဘျုး.